ပတူၢ်လိာ်မုာ်နၤလၢ Nebraska ကညီတဝၢန့ၣ်လီၤ. ယၤဝၤကိးယၤလၢဒ့ဒ့, ခဲခဲယကတဲဝဲဒၣ်တၢ်တဲမုာ်နၢ်ဖဲလၢတချုးပမံနီၤ, အခိၣ်တီန့ၣ်မ့ၢ်ဝဲဒၣ် ပှၤမၤညၣ်ဖိနီၤ, ပဟံးန့ၢ်ဝဲဒၣ်လၢကျိာ်တၢ်ရၤလီၤလံာ်တၢ်မၤအကရူၢ်န့ၣ်လီၤ. တၢ်တဲဝဲဒၣ်တဘျီန့ၣ်နီၤ, ဖဲလၢဘၣ်တဂီၤန့ၣ်နီၤ, ဖဲလၢဂီၤထီၣ် 3 န့ၣ် ပှၤမၤညၣ်သ့ၣ်တဖၣ်န့ၣ်နီၤ, တချုးလဲၤမၤညၣ်ဒံးဘၣ်န့ၣ်နီၤ, အဝဲသ့ၣ်ဒီသကိးသ့ၣ်တဖၣ်န့ၣ် အီၣ်တၢ်ဒီးအဟံၣ်ဖိဃီဖိ အဒီပုၢ်ဝဲၢ်ဒီးအတံၤဖိသကိးဖိဝံၤန့ၣ်, အဝဲသ့ၣ်တဖၣ်န့ၣ် ကတဲာ်ကတီၤထီၣ်လိာ်အသး, ဒီးအဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်အသးလၢကလဲၤမၤဝဲဒၣ်ညၣ်လၢထံကျိန့ၣ်လီၤ. ဒီးအဝဲသ့ၣ်အကျါန့ၣ် အိၣ်စ့ၢ်ကီးဒီးပှၤလၢအဘၣ်ယိၣ်တၢ်ဆူၣ်ကတၢၢ်တဂၤနီၤ, လၢအသကိးအကျါန့ၣ် ပှၤဘၣ်ယိၣ်တၢ်ဆူၣ်ကတၢၢ်အိၣ်တဂၤစ့ၢ်ကီးန့ၣ်လီၤ. ပှၤမၤညၣ်သ့ၣ်တဖၣ်အံၤန့ၣ်နီၤ, အဝဲသ့ၣ်တဖၣ်အိၣ်စ့ၢ်ကီးဒီးအမံၤလၢအလီၤဆီသ့ၣ်တဖၣ်န့ၣ်လီၤ. ဒီးပှၤတၢတဂၤန့ၣ်မ့ၢ်ပှၤလၢအမံဆူၣ်အဃိန့ၣ် ပှၤကိးလၢပှၤမံဆူၣ်နီၤ. ဒီးလၢအကပၤတဂၤန့ၣ် ခီဖျိလၢအလၢအနၢ်လဲၢ်အဃိန့ၣ် ပှၤကိးလၢ အဝဲဒၣ်လဲၢ်နၢ်နီၤ. ဒီးပှၤမၤညၣ်လၢအဆၢထၢၣ်လၢအဝဲအလီၢ်ခံတဂၤစ့ၢ်ကီးန့ၣ်နီၤ, ခီဖျိလၢအဝဲမံၤန့ၣ် လိာ်ကွဲဒၣ်လၢသးခုနီၤ, အဝဲဖဲလၢအဆၢထၢၣ်ဖဲအသးအဝဲဒၣ်နီၤ, အဝဲအမံၤလၢသးခုနီၤ. ဒီးဖဲလၢပှၤဆၢထၢၣ်လၢသးခုအကပၤတဂၤန့ၣ် အဝဲဒၣ်မဲာ်ချံဒိၣ်အဃိန့ၣ် ပှၤကိးလၢ မဲာ်ချံအဝဲန့ၣ် ဒိၣ်မဲာ်ချံနီၤ. ဒီးလၢအကတၢၢ်တဂၤန့ၣ်မ့ၢ်ဒၣ် ပှၤလၢအဘၣ်ယိၣ်တၢ်ဆူၣ်န့ၣ်လီၤ. ကိးလၢဘၣ်ယိၣ်တၢ်ဆူၣ်န့ၣ်လီၤ. ဒီးတနံၤအံၤန့ၣ်နီၤ, ခီဖျိလၢအဝဲသ့ၣ်ဒိးန့ၢ်ဝဲဒၣ်ညၣ်အါအဃိန့ၣ်နီၤ, အဝဲသ့ၣ်တဖၣ်န့ၣ်သးခုနီၤ, ခီဖျိလၢဒိးန့ၢ်ဝဲဒၣ်ညၣ်သ့ၣ်တဖၣ်န့ၣ်အါနီၤ, တဘျီဃီန့ၣ်နီၤ, အဝဲသ့ၣ်တဖၣ်န့ၣ်အိးထီၣ်ဝဲဒၣ်တဲသ့ၣ်တဖၣ်န့ၣ်အခိၣ်, ဒီးအဝဲသ့ၣ်တဖၣ်န့ၣ်ဖၢလီၤဝဲဒၣ်ညၣ်သ့ၣ်တဖၣ်လၢတဲအပူၤန့ၣ်လီၤ. ဒီးတစိၢ်ဖိန့ၣ်နီၤ, အသကိးလၢအဘၣ်ယိၣ်တၢ်နီၤ, အဘၣ်ယိၣ်တၢ်ဆူၣ်တဂၤန့ၣ် အတၢ်တဲဝဲဒၣ်ဒ်အံၤနီၤ, ပာ်သူၣ်ပာ်သးနီၤ, တဲဝဲဒၣ် သုကလီၤတဲာ်လၢထံကျါနီၤ. ဒီးအဝဲသ့ၣ်န့ၣ် ဒိးန့ၢ်ညၣ်ဝဲဒၣ်ဝံၤ ဒီးဟဲက့ၤဝဲဒၣ်လၢကျဲအခါန့ၣ်နီၤ, ပှၤလၢအဘၣ်ယိၣ်တၢ်ဆူၣ်တဂၤတဲကဒီးစ့ၢ်ကီးဝဲဒၣ်, ပမ့ၢ်လီၤတဲာ်လၢထံကျါအံၤဒုး တဂၤဂၤဒုးဝံၤလံ တဲဝဲဒၣ်. ဒီးတဘျီဃီန့ၣ်နီၤ, အဝဲသ့ၣ်န့ၣ် ပာ်ဖှိၣ်ထီၣ်လိာ်အသးဒီးတဲဝဲဒၣ်, မ့မ့ၢ်ဒ်န့ၣ်န့ၣ် ပကဂံၢ်ကွၢ်ပှၤအိၣ်ပှဲၤဂၤလဲၣ်နီၤ. ဒီးဖဲန့ၣ်သးခုနီၤ, ပှၤတၢတဂၤန့ၣ် သးခုစးထီၣ်ဂံၢ်ဝဲဒၣ်လံနီၤ, ဂံၢ်ဝဲဒၣ်တၢ ခံ သၢ လွံၢ်, ဒီးဂံၢ်ဝဲန့ၣ်တပှဲၤထီၣ်ဒံးဘၣ်နီၤ, သးခုန့ၣ်ဂံၢ်ဝဲတပှဲၤထီၣ်ဒံးဘၣ်. ဒီးဖဲန့ၣ်ဒီးဆၢကတီၢ်ဘၣ်ယိၣ်တၢ်စးထီၣ်ဂံၢ်ဒီးပှၤကညီနီၣ်ဂံၢ်လီၤ. ဒီးဖဲန့ၣ်တဲနထံၣ်ဧါနီၤ, ဖဲန့ၣ်အဝဲဒၣ်ပှၤဘၣ်ယိၣ်တၢ်ဆူၣ်တဂၤဒၣ်တဲဝဲဒၣ် နထံၣ်ဧါန့ၣ် ပှၤလိၣ်ဒံးတဂၤဒံး တဲဝဲဒၣ်. ဒီးအဝဲသ့ၣ်န့ၣ်ကမၢကမၣ်ဝဲဒၣ်နီၤ, လၢအသကိးန့ၣ် လီၤမၢ်တဂၤန့ၣ်မ့ၢ်အတၢ်လဲၤအိၣ်ဖဲလဲၣ်နီၤ. ဒီးဖဲန့ၣ်ပှၤခံဂၤတဂၤလၢအမ့ၢ်ဝဲဒၣ်ပှၤမံဆူၣ်တဂၤန့ၣ် အဝဲစးထီၣ်စ့ၢ်ကီးဂံၢ်ကဒီးဝဲဒၣ် ဒ်အသကိးလၢမဲာ်ညါသးခုဂံၢ်ဝဲအသိးန့ၣ်လီၤ. ဒီးဂံၢ်ဝဲန့ၣ်တလီၤဆီဘၣ်နီၤ, ပှၤလိၣ်စ့ၢ်ကီးတဂၤထီဘိန့ၣ်လီၤ. ဒီးဖဲန့ၣ်အဝဲသ့ၣ်တဖၣ်န့ၣ် ကျဲးစၢးဂံၢ်ဒွးဝဲဒၣ်ဒ်န့ၣ်ကိးဂၤဒဲးလီၤ. ဘၣ်ဆၣ်သနာ်က့န့ၣ် ဂံၢ်ဝဲဒၣ်န့ၣ် တပှဲၤထီၣ်နီတဘျီဘၣ်, ပှၤကညီနီၣ်ဂံၢ်န့ၣ် တပှဲၤထီၣ်နီတဘျီဘၣ်. ဒီးပှၤကညီန့ၣ်လိၣ်တဂၤန့ၣ် ကိးဘျီဒဲးလီၤ တဲဝဲဒၣ်. ဒီးဖဲန့ၣ်အဝဲဒၣ်န့ၣ် အသူၣ်ပိၢ်သးဝးနီၤ, တရံးခိၣ်တရံးခံနီၤ, မၤတၢ်တသ့နီတမံၤဘၣ်. ဒီးဖဲန့ၣ်အဝဲသ့ၣ်တဖၣ်န့ၣ် သံကွၢ်လိာ်အသးတဲဝဲဒၣ်, ပကဘၣ်မၤဒ်လဲၣ်တဲဝဲဒၣ်. ဒီးဖဲန့ၣ်ပကဘၣ်လဲၤဃုအီၤဖဲလဲၣ်နီၤ. ပမ့ၢ်က့ၤဆူသဝီန့ၣ် အဝဲမ့ၢ်တက့ၤပိာ်ထီၣ်ပခံဘၣ်န့ၣ် ပကတဲဝဲဒၣ်အဟံၣ်ဖိဃီဖိ အပုၢ်အဝဲၢ် လၢအဝဲဒၣ်ဒီပုၢ်ဝဲၢ်သ့ၣ်တဖၣ်န့ၣ် လၢတၢ်မနုၤလဲၣ် တဲဝဲဒၣ်, ပကဘၣ်တဲအီၤဒ်လဲၣ်နီၤ. ဒီးထဲန့ၣ်န့ၣ် အဝဲသ့ၣ်တဖၣ်န့ၣ် အသူၣ်ကိၢ်သးဂီၤအဃိန့ၣ်နီၤ, အဝဲသ့ၣ်နီၣ်ပာ်သူၣ်ပာ်သးဒီးတၢ် အဝဲပာ်သူၣ်ပာ်သးတၢ်နီတမံၤလၢၤဘၣ်. ဖဲန့ၣ်အကျါန့ၣ်နီၤ တဂၤန့ၣ်တဲဝဲဒၣ်နီၤ, တသ့ကဒီးလၢၤဘၣ် တဲဝဲဒၣ်, ပကဘၣ်ဃုလီၤ တဲဝဲဒၣ်, ပကဘၣ်စးထီၣ်ဃုပှၤလၢအလီၤမၢ်တဂၤအံၤလီၤ. ပမ့ၢ်တဃုဘၣ်ဒီး ပက့ၤဆူဟံၣ်ဒီး ပတဲအဟံၣ်ဖိဃီဖိအဒီပုၢ်ဝဲၢ်သ့ၣ်တဖၣ်န့ၣ် တၢ်တသ့တၢ်နီတမံၤလၢၤဘၣ် တဲဝဲဒၣ်. ဒီးလၢခံန့ၣ် အဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်အသးဒီး ကတဲာ်ကတီၤထီၣ်လိာ်အသးဒီး လဲၤဃုဝဲဒၣ်အသကိးလၢထံကျိနံၤန့ၣ်လီၤ. ဒီးတနံၤန့ၣ် ခီဖျိလၢတၢ်ခုၣ်တၢ်အၢအိၣ်ဖဲန့ၣ် တလိၣ်လၢအံၤတလိၣ်အဃိန့ၣ်နီၤ, မုၢ်စ့ၢ်ကီးန့ၣ် မုၢ်န့ၣ်ကိၢ်လီၤစ့ၢ်ကီးဒီး ဟီၣ်ခိၣ်န့ၣ်မ့ၢ်ဃ့ထီၣ်စ့ၢ်ကီးဝဲနီၤ. ဒီးကလံၤသ့ၣ်တဖၣ်န့ၣ် အူထီၣ်ဝဲဒၣ် အူဝဲဒၣ်ခုၣ်ခုၣ်ကဖီကဖီန့ၣ်လီၤ. ဒီးဆၢကတီၢ်ဖဲန့ၣ်န့ၣ် ပှၤမၤညၣ်ဖိသ့ၣ်တဖၣ်န့ၣ် ပိာ်ထွဲထီၣ်ဝဲဒၣ်ထံကျိကပၤဒီး လူၤဃုဝဲဒၣ်သကိးလၢထံကျိကပၤနီၤ, လၢသ့ခီၣ်ထံးမ့ၢ်ဂ့ၤ, လၢတၢ်မုၢ်တၢ်ဘိ လၢလၢဟ့အကျါမ့ၢ်ဂ့ၤနီၤ, ထံကျိကပၤဒီးဖီအလွဲၢ်သ့ၣ်တဖၣ်န့ၣ် လၢဟ့လၢအဲၣ်အကျါနီၤ, လူၤဃုဝဲ. ဒီးဖဲန့ၣ်ဆၢဖဲလၢဘူးလၢထံကျိကပၤန့ၣ် ခီဖျိလၢကပံာ်န့ၣ်တီၢ်တစဲးအဃိန့ၣ် စဲဘူးစဲထီနီၤ, ဘၣ်စီၣ်, အဝဲစဲဘူးစဲထီဘၣ်စီၣ်နီၤ, အကျါန့ၣ် အဝဲသ့ၣ်တဖၣ်လူၤဃုစ့ၢ်ကီးဝဲ. ဒီးတနီၤန့ၣ် ကိးဝဲဒၣ်အမံၤနီၤ, မၤသီၣ်ဝဲဒၣ်အကလုၢ်ဝံၤန့ၣ် ကနၣ်ကွၢ်ကဒါက့ၤဝဲ အသကိးန့ၣ် အကလုၢ်တသီၣ်နီ တၢ်ကလုၢ်တသီၣ်နီတမံၤဘၣ်နီၤ. ဘၣ်ဆၣ်သနာ်က့န့ၣ် တနၢ်ဟူဝဲဒၣ်တၢ်ကလုၢ်နီတမံၤဘၣ်. ဒီးအဝဲသ့ၣ်ကျဲးစၢးဃုဝဲဒၣ်သကိးလီၤ. ဖဲန့ၣ် တၢ်ကိၢ်ထီၣ်သးနီၤ မၤဝဲဒၣ်တကဲလၢၤဘၣ်ဒီး အဝဲသ့ၣ်တဖၣ်န့ၣ် အိၣ်ဘှံးဝဲဒၣ်အဃိန့ၣ်နီၤ, အဝဲသ့ၣ်တဖၣ်န့ၣ် လဲၤလီၤမံနီၤအိၣ်ဘှံးဝဲဒၣ်တစိၢ်ဖိဖဲလၢထံကျိကပၤဒဲဖိတဖျၢၣ်အပူၤန့ၣ်လီၤ. အဝဲသ့ၣ်မံနီၤအိၣ်ဘှံးတစိၢ်ဖိဝံၤန့ၣ် အဝဲသ့ၣ်တဖၣ်န့ၣ် ဝံဆၢထၢၣ်ကဒီး ကတဲာ်ကတီၤထီၣ်သးလၢ ကလဲၤဃုကဒီးဝဲဒၣ်အသကိးန့ၣ်လီၤ. မ့ၢ်ထံၣ်န့ၣ် မ့ၢ်ထံၣ်က့ၤအသကိးန့ၣ်နီၤ ကက့ၤဆူဝဲဒၣ်ဟံၣ်န့ၣ် တဘျီဃီကိးဂၤဒဲးန့ၣ်လီၤ. ဒီးဆၢကတီၢ်ဘူးလၢမုၢ်ကလီၤနုာ်လံနီၤ အဝဲသ့ၣ်ဟးထီၣ်လၢကျဲဒဲအချၢအခါန့ၣ် ဆၢကတီၢ်န့ၣ် အဝဲနၢ်ဟူဝဲဒၣ်သိလ့ၣ်ကလုၢ်သီၣ်နီၤ လၢအယံၤတခိၣ်န့ၣ်လီၤ. အဝဲဒၣ်သိလ့ၣ်တခိၣ်န့ၣ် မ့ၢ်ဝဲဒၣ်လၢသရၣ်မုၣ်လၢအသိၣ်လိဝဲဒၣ်ပှၤဖိသၣ်လၢဝ့ၢ်ပူၤနီၤ, အသိလ့ၣ်န့ၣ် ဟ့ဟ့နီၤန့ၣ်လီၤ. ဒီးဖဲဖဲန့ၣ် သိလ့ၣ်ဟ့ဟ့န့ၣ် ဟဲက့ၤခီဘၣ်ဝဲဒၣ်လၢဒဲနီၤ, ဒဲလၢအဝဲသ့ၣ်အိၣ်ဘှံးဝဲအလီၢ်န့ၣ်လီၤ. ဒီးအဝဲသ့ၣ်ကိးပတုာ်ဝဲဒၣ်သိလ့ၣ်န့ၣ် တဲဝဲဒၣ်, ဒီးဖဲန့ၣ် ထံၣ်ဝဲဒၣ်သရၣ်မုၣ်တဲဝဲဒၣ်, သရၣ်မုၣ်ဧၢ တဲဝဲဒၣ်, အဝဲသ့ၣ်သံကွၢ်ဝဲဒၣ်, နထံၣ်ဘၣ်ပှၤမၤညၣ်ဖိတဂၤဂၤနီၤ. ဒီးဖဲန့ၣ်သရၣ်မုၣ်န့ၣ် အဝဲအိးထီၣ်ဝဲဒၣ်သိလ့ၣ်ဒီးတရံးခိၣ်ဒီးစံးဝဲဒၣ်, တထံၣ်ဘၣ်နီၤ, သးတထံၣ်ဘၣ်. သုမၤတၢ်မနုၤလဲၣ်နီၤ, သုဟးဃုမတၤလဲၣ်နီၤ. ဖဲန့ၣ် သရၣ်မုၣ်တဂၤသံကွၢ်ဝဲဒၣ်, ဒီးသုစဲဘူးဒီးကပံာ်ဘၣ်စီၣ်ဒီးထံနီၤ, တၢ်ခုၣ်ကဘၣ်သုမၢ်နီၤ. ဖဲန့ၣ်သရၣ်မုၣ်တၢ်တဲအီၤ, ဒီးဖဲန့ၣ်သရၣ်မုၣ်သံကွၢ်ဒ်န့ၣ်အဃိန့ၣ် အဝဲသ့ၣ်န့ၣ်တဲဘၣ်အဝဲဒၣ်, အဝဲသ့ၣ်သ့ၣ်တဖၣ်န့ၣ် တဲဘၣ်ဝဲဒၣ်လၢတၢ်ကဲထီၣ်သးအဂံၢ်သ့ၣ်တဖၣ်န့ၣ်လီၤ. ဒီးဖဲန့ၣ်န့ၣ်သရၣ်မုၣ်မၢအီၤနီၤ, မ့မ့ၢ်ဒ်န့ၣ်န့ၣ် အဝဲဂံၢ်ကွၢ်န့ၢ်ယၤနီၤ, မ့မ့ၢ်န့ၣ်ဂံၢ်ကွၢ်န့ၢ်ယၤနီၤ, အဝဲသ့ၣ်အိၣ်, အဝဲသ့ၣ်ဂံၢ်ဝဲဒၣ်နီၤ, တၢ ခံ သၢ လွံၢ်လီၤ. အဝဲဖဲန့ၣ် သရၣ်မုၣ်မၢက့ၤဂံၢ်လီၤက့ၤဝဲဒၣ် အဝဲသ့ၣ်ကစၢ်သးနီၤ, ဂံၢ်ဝဲဒၣ်ဖဲန့ၣ်န့ၣ် အိၣ်တၢ ခံ သၢ လွံၢ်လီၤ. တဲဝဲန့ၣ်ထံၣ်ဧါ သရၣ်မုၣ် ပှၤကညီလိၤဒံးတဂၤဒံးနီၤ. ဒီးပှၤကညီလိၤတဂၤန့ၣ်ဒ်လဲၣ်နီၤ, ဖဲန့ၣ်သရၣ်မုၣ်သ့ၣ်ညါ, ဖဲန့ၣ်န့ၣ် သရၣ်မုၣ်န့ၣ်သ့ၣ်ညါဝဲဒၣ်တဘျီဃီန့ၣ်လီၤ. ဒီးဖဲန့ၣ်သရၣ်မုၣ်တၢ်တဲဝဲဒၣ်နီၤ, ပှၤကညီလိၤတဂၤန့ၣ်နီၤ ပကဃုန့ၢ်သု, သးကဃုန့ၢ်သု တဲဝဲဒၣ်, သုကဟ့ၣ်ယၤတၢ်မနုၤလဲၣ်, သးမ့ၢ်ဃုန့ၢ်သုန့ၣ် သုကဟ့ၣ်သးတၢ်မနုၤလဲၣ်နီၤ. ဒီးဖဲန့ၣ် အဝဲတဲဝဲဒၣ် သရၣ်မုၣ်တဲဝဲဒၣ်, နဲနဃုနီၤ, ဖဲန့ၣ်ပှၤသ့ၣ်တဖၣ်န့ၣ်တဲဝဲဒၣ် သရၣ်မုၣ်ဧၢ, နဲနဃုပှၤကညီလိၤတဂၤမ့ၢ်န့ၢ်န့ၣ်နီၤ, ပကဒုးအီၣ်နၤလၢပညၣ်လၢပမၤန့ၢ်ခဲလၢာ်န့ၣ်လီၤနီၤ. ဒီးဖဲန့ၣ်သရၣ်မုၣ်န့ၣ် ဖီၣ်ထီၣ်ဝဲဒၣ်ပှၤမၤညၣ်ဖိတဖၣ်အမိၢ်ပှၢ်နီၤ, ဖီၣ်ထီၣ်ဝဲဒၣ်အမိၢ်ပှၢ်ဒီးစးထီၣ်ဂံၢ်ဝဲဒၣ် တၢ ခံ သၢ လွံၢ် ယဲၢ်, ဂ့ၢ်န့ၣ် ပှၤအိၣ်ပှဲၤထီၣ်ဝဲကိးဂၤဒဲးလီၤ, ပှၤအိၣ်ယဲၢ်ဂၤန့ၣ်ပှဲၤကိးဂၤဒဲးလီၤ. ဒီးဖဲဖဲန့ၣ် ပှၤမၤညၣ်သ့ၣ်တဖၣ်န့ၣ် ကမၢကမၣ်ဒီး အဝဲသ့ၣ်တဖၣ်န့ၣ် သးခုလီၤဝဲဒၣ်လၢအသကိးန့ၣ် အိၣ်ဝဲဒၣ်ကိးဂၤဒဲးလီၤနီၤ. တလိၣ်က့ၤဒုးအဝဲ တလိၣ်က့ၤဒုးသ့ၣ်ညါက့ၤအဟံၣ်ဖိဃီဖိအဒီပုၢ်ဝဲၢ်သ့ၣ်တဖၣ်စ့ၢ်ကီးလၢၤဘၣ်နီၤ. ဒီးဖဲန့ၣ်သရၣ်မုၣ်ဒိးန့ၢ်ဘၣ်ဝဲဒၣ်ညၣ်လၢ အဝဲသ့ၣ်တဖၣ်အိၣ်ဒီးတၢ်အၢၣ်လီၤန့ၣ်နီၤ. ဒီးဖဲန့ၣ်သရၣ်မုၣ်မၤဃ့အီၣ်က့ၤဝဲဒၣ်ညၣ်အမဲာ်ညါန့ၣ် ပှၤမၤညၣ်တကရူၢ်အံၤန့ၣ်စ့ၢ်ကီးန့ၣ် အဝဲသ့ၣ်တဖၣ်န့ၣ်သးခုနီၤ, လၢထံၣ်က့ၤဝဲဒၣ်အသကိးနီၤ, ဒီးက့ၤဘၣ်သကိးဝဲဒၣ်ဆူဟံၣ်ပှဲၤဒီးတၢ်သူၣ်ခုသးခုကိးဂၤဒဲးန့ၣ်လီၤ. ဒီးပတၢ်တဲအံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. ဒီးလၢပတၢ်တဲဝဲန့ၣ် တၢ်လၢပမၤလိန့ၢ်န့ၣ် တဲနီၤ ပတဘၣ်ငီငါတဂ့ၤနီၤ, ဖဲတၢ်ဆၢကတီၢ်အိၣ်ဒီးဝဲဟါန့ၣ် ပကဘၣ်ကျဲးစၢး ဒီးပကဘၣ်မၤလိန့ၢ်တၢ်န့ၣ်လီၤ. ပကဘၣ်ဂုာ်ကျဲးစၢးမၤလိတၢ်န့ၣ်လီၤ. ဒီးပတၢ်တဲမုာ်နၢ်ဖဲလၢတချုးပမံန့ၣ် ပဒုးဟးထီၣ်ဝဲဒၣ်လၢမုၢ်ဆၣ်မုၢ်တနံၤ ဒီးမုၢ်ပျဲၤမုၢ်သၢနံၤ ဟါ 7 နၣ်ရံၣ်န့ၣ်လီၤ. ဒီးပဒုးဘၣ်သ့ၣ်ညါစ့ၢ်ကီးပမိၢ်ပပၢ်ပဒီပုၢ်ဝဲၢ်သ့ၣ်တဖၣ်လၢ သုမ့ၢ်အိၣ်ဒီးသုတၢ်တဲဖိသ့ၣ်တဖၣ်အံၤန့ၣ် သုဆှၢန့ၢ်ပှၤဒီးပဒုးပရၤလီၤန့ၢ်သုသ့စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤမိၢ်ပၢ် သရၣ်သမါ ပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤ ပှၤဒိကနၣ်တၢ်ဖိသ့ၣ်တဖၣ်မ့ၢ်ဂ့ၤ, သုမ့ၢ်ထံၣ်ဝဲဒၣ်လၢပတၢ်လၢပျၢၤသ့ၣ်တဖၣ်အံၤကဲဘျုးန့ၣ် သုကshareစ့ၢ်ကီးန့ၢ်ပှၤ သုကlikeစ့ၢ်ကီးန့ၢ်ပှၤ သုကဟ့ၣ်ဂံၢ်ဟ့ၣ်ဘါစ့ၢ်ကီးပှၤအါအါန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒံနီၢ်ဂၤဒဲး မ့ၢ်ဝဲဒၣ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုး.